ဟါလၢအဂ့ၤနီၤ, ပကတဲမးလၢနံၤလၢအဂ့ၤသ့လီၤ, မုၢ်ဃ့လီၤ 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်ဃၣ်ဃၣ်. ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, နနၢ်ဟူကလံၤသီၣ်ကလီသီၣ်ဝဲဟုဟါဟုဟါန့ၣ်, ယမၤတဘၣ်ဘၣ်အံၤ, မဟါလိၣ်လၢ်တဒူၣ်န့ၣ်ဖျိးလဲကၠီ, ယဒ့ကျိၣ်ဟဲထီၣ်ကဒီးဒီးယၤ မၤစၢၤယတၢ်, ထီၣ်စၢၤအဝဲဒၣ် တၢ်လီၤပာ်တဘ့ၣ် နာ်က့အိၣ်ဒံးတဘ့ၣ်ဒီး တထီထီၣ်ဒံးဘၣ်, လၢညါတဘ့ၣ်ဒီး ပကထီထီၣ်တဘ့ၣ်. အဃိန့ၣ် တၢ်ကစီၣ်လၢတနံၤညါ ယလီၤတဲာ်တၢ်ကစီၣ်ဒ်သိးယတဲန့ၣ် နာ်က့ခီဒီး တၢ်တခါအံၤဒုးတလီၤတဲာ်ဘၣ်မး. တၢ်ကစီၣ်တခါအံၤန့ၣ် ဘၣ်ဃးဝဲဒၣ် လၢ Cambodia, Cambodia သုး ဒီးယိၤအသုးအတၢ်ဘၣ်ထွဲ တၢ်ဘၣ်ဂံၢ်ဂူာ်မး, မဟါယတဲတခါလံ, သနာ်က့သ့ၣ်တနံၤညါဒီး တၢ်ကစီၣ် update ထီၣ်ကဒီးအသးတခါ, ဒီးအဲၣ်ဒိးဟဲပာ်ဖျါ ဒီပုၢ်ဝဲၢ်ကညီဖိ, ဘၣ်မတၤဒ်လဲၣ် တၢ်လၢ Cambodia န့ၣ် မၤသးဒ်သိး ပယီၤအသုးန့ၣ်လီၤ. အဝဲဒၣ်ဆဲးလဲၣ်ဆဲးဘူအသး တပာ်ကဲပှၤလၢအခိၣ်အဃၢၤဘၣ် အဲၣ်ဒိးပာ်ဖျါထီၣ်တၢ်စိတၢ်ကမီၤ ဘၣ်ဆၣ်လၢခံမၤသးလီၤ. အမီၢ်ပံၢ်, ကညီဖိတၢ်ကတိၤတဲဝဲအမီၢ်ပံၢ်, တၢ်ကစီၣ်လၢ ข่าวสดออนไลน์ တဲဝဲဒၣ်နီၤ, ချ့သဒံးလီၤ တဲဝဲဒၣ်, ကီၢ်ကၠီၣ်တဲၣ်အပှၤဘၣ်မူဘၣ်ဒါန့ၣ် ကတီၤသးလၢကပံးဝဲဒၣ်တၢ်ဆါတၢ်ပှ့ၤအလီၢ်, တၢ်ခီကျဲအလီၢ်န့ၣ် တၢ်လီၢ်ဃုတီၤ, ဒီး အဂၤန့ၣ် အတီၤ 10, အဂၤစံးတၢ်န့ၣ် တၢ်လၢ အဝဲတဘၣ်တၢ်သိၣ်တၢ်သီ တၢ်ဘျၢဘၣ်တဒူၣ်ဒ်သိးလၢပှၤခီကျဲဒူၣ်န့ၣ် အတီၤ 10 စ့ၢ်ကီး, အဝဲဒၣ်န့ၣ် Cambodia ကလဲၤပှ့ၤအီၣ်က့ၤတၢ်ကၢ်လီၤ, ကမၣ်လီၤက့ၤတၢ်လၢမတၤတဂၤကီၢ်လီၤ. ဘၣ်မတၤဒ်လဲၣ် တၢ်ဒုးတၢ်ယၤန့ၣ် ကဲထီၣ်ဝဲအသး, တၢ်အ့ၣ်လိာ်ဆိးက့ကဲထီၣ်ဝဲအသး ဒီပုၢ်ဝဲၢ်သ့ၣ်, Cambodia သုးန့ၣ် ဖးဆိဝဲဒၣ်ယိၤအသုး, ဒီးယိၤအသုးဖီၣ်ဆၢကဒါက့ၤအီၤ, သုးဖါသူ ဘီၣ်သိၣ်သူဖီၣ်ဆၢကဒါက့ၤအီၤ, ဒီး Cambodia သုးဒါဝဲနၢ်ခံဂၤ, မ့မ့ၢ်ယိၤသုးန့ၣ် တဘၣ်တၢ်နီတမံၤဘၣ်. အဝဲဒၣ်လၢ ค่ายปักธงชัย အတၢ်ဂ့ၢ်နီၤ, ယိၤဖါသူသုးလၢ အဒုးညီနုၢ်တၢ်န့ၣ် သိၣ်လိက့ၤဝဲပှၤလၢခံတစိၤဒ်န့ၣ်, ဒီး အဝဲဒၣ် Cambodia န့ၣ် သးတမုာ်ဘၣ်အဃိသတးဒီး ဟးထီၣ်ကတိၤတၢ်လၢ media ပူၤ မၤအါထီၣ်ဂီၢ်ထီၣ်တဲဝဲ ကတပှ့ၤလၢယိၤတၢ်ဖိတၢ်လံၤဘၣ်. အဃိန့ၣ် လၢတၢ်န့ၣ်အဃိန့ၣ် ပှၤ Cambodia ဖိကိးဂၤဒဲး တအီၣ်လၢၤတသူလၢၤယိၤအတၢ်ဖိတၢ်လံၤတၢ်ပီးတၢ်လီဘၣ်အဃိသတးန့ၣ် ယိၤဟီပံးဝဲဒၣ်တၢ်လီၢ်န့ၣ် မၤသးလီၤ ဃုတီၤ, တီၤ 10 ကဲထီၣ်ဝဲဒၣ် 16 တီၤ, ကွၢ်ဝဲတၢ် Okay, တၢ်ကစီၣ်စံးဝဲဒၣ်နီၤ 31 သီတနံၤညါအံၤလီၤနီၤ, 5 လါ 2025, ဝ့ၢ်ကလံၤဆူၣ်ရၤလ့ၣ် ဒီပုၢ်ဝဲၢ်သ့ၣ် ပှၤတၢ်ဂၢၢ်သး ယဘၣ်ဟဲသီကဆ့ကၤလၢာ်, ဒီး ဝ့ၢ်ညၣ်လၢအသုကျိၣ်ဧၢ, ဘၣ်မၤထီၣ်လၢအသီတဘ့ၣ်အသု, တလိၣ်ဘၣ်အိၣ်ခိး, ကတၢၢ်တၢ်ကစီၣ်ထံၣ်, ဒီးတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဒီသဒၢထံကီၢ်နီၤ, လၢကီၢ်ကၠီၣ်တဲၣ်န့ၣ် ဖဲလၢတၢ်ဘၣ်သဂၢၢ်လိာ်သးဝံၤအလီၢ်ခံဒီး Cambodia န့ၣ်နီၤ, လၢဆီၣ်ဘိးကတၢ်လီၢ် อุบลราชธานี နီၤ, ဒီး Cambodia သုးန့ၣ်သံဝဲဒၣ်ခံဂၤ ဒီးဘၣ်ဒိဝဲဒၣ် တဘျုးဂၤန့ၣ်လီၤ တဲဝဲဒ်န့ၣ်နီၤ. ဒီး Cambodia န့ၣ် အဝဲသူၣ်ထီၣ်ဝဲဒၣ်လၢ media ပူၤန့ၣ် တဘၣ်သူလၢယိၤအတၢ်ဖိတၢ်လံၤတဂ့ၤ တဲဝဲဒၣ်ဒ်န့ၣ်. အခီဖျိ အတဲဝဲဒၣ်ဒ်န့ၣ်အဃိသတးန့ၣ် ယိၤအသုးသနာ်က့ဒီး အဝဲဒၣ် ကတိၤသကိးလိာ်သးတၢ်တသ့ဘၣ် လၢပဒိၣ်ဃီဒီး ထၣ်စ့ဃီဒီးတဲဝဲသ့လံ, ဘၣ်ဆၣ်လၢတၢ်မဲာ်ညါန့ၣ် တသ့ၣ်ညါဝဲဘၣ်. ပှၤတဒူၣ်န့ၣ် အခီၣ်ထံးန့ၣ် မ့ၢ် communist နီၤ, ကိးလိာ်သးလၢ สหาย สหาย အဃိသတးန့ၣ် သုးလၢအဒီသဒၢထံကီၢ်န့ၣ် အဝဲဒၣ်တတူၢ်ဆူဝဲဘၣ်, ဒီးဖီၣ်ဆၢဝဲဒၣ်, ဒီးတၢ်ဂ့ၢ်တၢ်ကျိၤန့ၣ် အဝဲကးတံၢ်ဝဲဒၣ် ကျဲလၢကနုာ်လီၤလၢ Cambodia ကီၢ်န့ၣ် အိၣ်ပှဲၤတီၤလဲၣ်လၢ ပှဲၤ จังหวัด လဲၣ် လဲၤကွၢ်ကွၢ်တထံၣ် ဒီပုၢ်ဝဲၢ်နီၤ. အဝဲဒၣ်တၢတတီၤန့ၣ် တဲဝဲဒၣ် တၢတတီၤန့ၣ် ကိးဝဲဒၣ်လၢ ช่องสระงาม ကီၢ်ရ့ၣ်န့ၣ် ဖူစံး, ကီၢ်ဆၣ်န့ၣ် ဖူစံး, ဒီးကီၢ်ရ့ၣ်န့ၣ် စံးစက့း, အဝဲဒၣ်န့ၣ် တၢ်တၢတတီၤ, တၢ်ခံတတီၤတီၤန့ၣ် ကိးဝဲဒၣ် ช่องจอม တၢ်ခီကျဲန့ၣ်အီၤ လၢအဘၣ်တၢ်သိၣ်တၢ်သီန့ၣ်အီၤ လၢအအိၣ်ဝဲဒၣ်လၢကီၢ်ဆၣ်လၢကးဆၢ အဝဲဒၣ်န့ၣ်လၢစိၤရ့အကီၢ်ရ့ၣ် သၢတီၤတတီၤန့ၣ် ကိးဝဲဒၣ်လၢသဝီချီလုၵ် ကီၢ်ဆၣ်န့ၣ် อารยประเทศ จังหวัดสระแก้ว ဒီးလွံၢ်တီၤတတီၤန့ၣ် ဒီပုၢ်ဝဲၢ်သ့ၣ် ကိးဝဲဒၣ်လၢဘၣ်လဲၣ် ကီၢ်ဆၣ်န့ၣ် อำเภอโป่งน้ำร้อน จันทบุรี အဝဲဒၣ်န့ၣ်ကီၢ်ရ့ၣ်န့ၣ် จันทบุรี နီၤ. ယဲၢ်တီၤတတီၤန့ၣ် บ้านผักกาด บ้านโป่งน้ำร้อน จันทบุรี စ့ၢ်ကီး, ဒီးဃုတီၤတတီၤန့ၣ် အဝဲဒၣ် บ้าน သဝီန့ၣ် หาดเล็ก อำเภอ ကီၢ်ဆၣ်ဃီန့ၣ် คลองใหญ่ จังหวัดตราด လၢပီၣ်လဲၣ်နံၤတကပၤဒီး လၢဖးကၠဲၣ်တကပၤစ့ၢ်ကီး အဝဲအိၣ်ကၠီၤစုၤဒီးလိၤလိာ်သးလၢ Cambodia တၢ်ဆှၢတၢ်ဖိတၢ်လံၤ အခီပညီန့ၣ် ယိၤန့ၣ် အဝဲ sanction ဝဲဒၣ် န block ဝဲဒၣ် Cambodia တၢ်ဆှၢတၢ်ဖိတၢ်လံၤ အတၢ်ဆဲးကျိးဒီးကီၢ်ကၠီၣ်တဲၣ်, ဘၣ်မတၤဒ်လဲၣ် ဆဲးလဲၣ်ဆဲးဘူးသးဒီး မၤနၢၤအီၣ်ဃီၣ်ဝဲဒၣ် ကီၢ်ကၠီၣ်တဲၣ် ထီဘိတဘိယူၢ်ဃီ, အဃိသတးန့ၣ် သုးမုၢ်ဒိၣ်ခီန့ၣ် တူၢ်စိဝဲဒၣ်တကဲလၢၤဘၣ်, ဒီး ဘၣ်ဃးလၢသုးမုၢ်ဒိၣ်ဟ့ၣ်လီၤတၢ်ကလုၢ် လၢကမၤဝဲဒၣ်တၢ်ဂ့ၢ်တခါအံၤ တဲာ်တဲာ်ဖျုးဖျုးန့ၣ်လီၤ ဒီပုၢ်ဝဲၢ်သ့ၣ်နီၤ. တၢ်လီၢ်ဒီးလၢတလီၤတံၢ်ဘၣ် ကိးဝဲဒၣ်လၢ จุดผ่อนปรน จุดผ่อนปรน န့ၣ် စံးတၢ်န့ၣ် အဝဲဒၣ်တမ့ၢ်လၢခီကျဲလၢ ဘၣ်ဟ့ၣ်တၢ်ခိတၢ်သွဲလီၤတံၢ်လီၤဆဲးဘၣ် ပဒ်သိးသူမှဲနံၤခီဃီ ထးနုာ်ထးစီထးစးဒူၣ်န့ၣ် နၤခီယၤခီဒူၣ်န့ၣ် အဝဲဒၣ်ဟ့ၣ်ခူသူၣ်လၢတၢ်ဖီလာ်တဒူၣ်န့ၣ် အတီၤ 10 ဒီပုၢ်ဝဲၢ်သ့ၣ်နီၤ, တဲဝဲဒၣ် တၢတတီၤန့ၣ် ကိးဝဲဒၣ် ช่องอันม้า နီၤ, အိၣ်ဝဲဒၣ်လၢ ကီၢ်ဆၣ်န့ၣ် น้ำยืน อุบลราชธานี စ့ၢ်ကီး, ခံတီၤတတီၤန့ၣ် บ้านตาพระยา อำเภอพระยา จังหวัดสระแก้ว ဒီးသၢတီၤတတီၤန့ၣ် หนองปรือ อำเภออารยประเทศ จังหวัดสระแก้ว လွံၢ်တီၤတတီၤန့ၣ် เขาดิน อำเภอคลองหาด จังหวัดสระแก้ว ယဲၢ်တီၤတတီၤန့ၣ် บ้านซับตารี တၢ်ခါမံၤလီၤဂာ်လၢ အဝဲ Cambodia အကျိာ်လဲၣ်နီၤ, အဝဲဒၣ်န့ၣ် အိၣ်ဝဲဒၣ်လၢကီၢ်ဆၣ်လၢ สอยดาว လၢ จันทบุรี စ့ၢ်ကီးန့ၣ်လီၤ. ဒီးဃုတီၤတတီၤန့ၣ် บ้าน ကိးဝဲသဝီบึงชนางล่าง နီၤ, အိၣ်ဝဲဒၣ်လၢ อำเภอบ้านโป่งน้ำร้อน จันทบุรี စ့ၢ်ကီး ကီၢ်ရ့ၣ် จันทบุรี နီၤ, နွံန့ၣ် บ้านสวนส้ม สอยดาว ဒီး จันทบุรี စ့ၢ်ကီး ဒီးဃိးတီၤတတီၤန့ၣ် บ้านหมื่นดาน နီၤ, အဝဲဒၣ် ตำบลบ่อนพร้อย บ่อนพร้อย บ่อนไร่ จังหวัดตราด လၢပီၣ်လဲၣ်နံၤကဒီး, ခွံတီၤတတီၤန့ၣ် အဝဲဒၣ်သဝီမံၤလၢ ဆၢမိၣ် နီၤ, ဆၢမိၣ်, တၢ်လီၢ်တၢ်ကျဲန့ၣ် အိၣ်ဝဲဒၣ်လၢပီၣ်လဲၣ်နံၤလၢတြၢ်စ့ၢ်ကီး, မ့မ့ၢ်လၢပတဲလၢတြၢ်ဒီး ပကညီတၢ်ထူၣ်ဖျဲးသုးမုၢ်ဒိၣ်အိၣ်ဝဲဒၣ်စ့ၢ်ကီး ဖဲတၢ်လီၢ်ဖဲန့ၣ်န့ၣ်လီၤ. တီၤ 11 တၢတတီၤန့ၣ် အဝဲကိးဝဲဒၣ်လၢ สายตะกู နီၤ, အိၣ်ဝဲဒၣ်လၢ บุรีรัมย์ လၢ ภาคอีสาน တကပၤန့ၣ်လီၤ. ပှၤကလံၤဟဲထီၣ်ထံၣ် တနီၤညီတနံၤညါဟဲသိးယဲၢ်ဒီးဆ့ကၤလၢာ် မၤထီၣ်ဒီး တလးပၢ်ယၤကိၣ်ညါက့ၤ, ကိၣ်ညါက့ၤ, ဖါတ့အိၣ်ခံဘ့ၣ် တလးပၢ်အိၣ်ခံဘ့ၣ် နကလံၤကဟဲဆံးအါလဲၣ် ပက မ့ၢ်ဝဲဒ့ကျိၣ် ဒီးတၢ်ခဲလၢာ်ခဲဆ့န့ၣ် တၢ်ကစီၣ်ကွဲးကဒီးဝဲဒၣ်ဆူအမဲာ်ညါ ပၣ်ဃုာ်ဝဲဒၣ်ဒီးတၢ်လီၢ်တၢ်ကျဲလၢပှၤဟးလိာ်ကွဲလီၢ် ဒီး เขาพระวิหาร နီၤ, อำเภอกันทรลักษ์ နီၤ, အဝဲ จังหวัดศรีสะเกษ နီၤ, အဝဲဒၣ်န့ၣ် ယိၤပံးဝဲခဲလၢာ်ဒီး ကီၢ်ရ့ၣ်စိၤရ့စ့ၢ်ကီး ယိၤပံးဝဲခဲလၢာ်န့ၣ်လီၤ. အခီပညီ Cambodia တန့ၢ်ဘၣ်တၢ်ဟဲနုာ်ဘၣ် လၢပှၤကလဲၤဟးအဂီၢ် ယိၤပံးဝဲဒၣ်ခဲလၢာ်ခဲဆ့ ခီဖျိဝဲဒၣ်လၢ Cambodia န့ၣ် အနာ်က့ၣ်တလီၤဆီဝဲဒၣ်ဒီးပယီၤအသုးဘၣ်. အဃိန့ၣ် ယိၤအသုးမုၢ်ဒိၣ်န့ၣ် တူၢ်ဝဲတကဲလၢၤဘၣ်, နီၤမၤဝဲတပ့ၢ်လၢၤဘၣ်. မ့ၢ်ခိးလၢပဒိၣ်ပပှၢ်န့ၣ် တဲဝဲ ကတိၤသကိးတၢ်လံ ကတိၤသကိးတၢ်လံ, လၢန့ၣ်ခီ Cambodia သုးတၢ်မဲာ်ညါဒိၣ်ဆဲးဒိၣ်ဆဲးသွါသးဃ့ခးဝဲဒၣ်ယိၤအသုး, ဒီးမၤသးလီၤခးဝံၤဘျီ ခးဝံၤဘျီဒီး ယိၤတသံနီတဂၤ အဝဲသံခံဂၤဒီး ဘၣ်ဒိမ့ၢ်ဒီဒူၣ်ဒီထၢ တၢ်ဒုးတအိၣ်ဘၣ်နာ်က့ ပှၤထီၣ်ဘၣ်တၢ်မၤလိ ဒီးအဝဲသ့ၣ်တဖၣ်န့ၣ် အဲၣ်ဒိးဂုာ်န့ၢ်ယိၤအကီၢ်ယိၤအဟီၣ်ခိၣ်, သုးမုၢ်ဒိၣ်လၢ ကီၢ်ကၠီၣ်တဲၣ်တကပၤန့ၣ် တဲဝဲဒၣ်ထဲတလဲၤမးန့ၣ် ပဟ့ၣ် Cambodia တသ့ဝဲဘၣ်န့ၣ်လီၤ. ပကဘၣ်ပၢၤဃာ် ပထံပကီၢ်, ပဟ့ၣ်အီၤတသ့ဘၣ် ထဲတလဲၤမးန့ၣ် မ့ၢ်ဘၣ်ခးဒီးပကခး မ့ၢ်ဘၣ်ဒုးဒီးပကဒုးလီၤ. အဃိန့ၣ် တၢ်ကဲထီၣ်ဝဲအသး ခါအံၤ မဟါတၢ်ကစီၣ်န့ၣ် ထၣ်စံး ပာ်ဖျါထီၣ်ဝဲဒၣ်လၢ ကတိၤသကိးစ့ ဘၣ်ဂီၢ်က့ၤတၢ်ဂ့ၢ်တၢ်ကျိၤ မ့ၢ်အဘၣ်ဂီၢ်တုၤလဲၣ် တဘၣ်ဂီၢ်တုၤလဲၣ်ဒုး သနာ်က့ သုးမုၢ်ဒိၣ်န့ၣ် အိၣ်ဒီးတၢ်ပဲာ်ထံနီၤဖးလၢအဝဲသ့ၣ်အနီၢ်ကစၢ်ဒၣ်ဝဲန့ၣ်လီၤ. ကီၢ်ကၠီၣ်တဲၣ်ခါအံၤ တၢ်ဂၢၢ်တၢ်ကျၢၤန့ၣ် လီၤစှၤဝဲဒၣ် ပှၤထံဖိကီၢ်ဖိခဲလၢာ်န့ၣ် နာ်က့ၤဝဲဒၣ်လၢသုးမုၢ်ဒိၣ် ကတဲမၤလိလိၤလီၤ. အိၣ်ဆူၣ်အိၣ်ချ့ လဲၤထီၣ်လဲၤထီ စံးဘျုးဒီပုၢ်ဝဲၢ် အဒိၣ်အါတလၢတကၠီဘၣ် ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး တၢ်ဂၢၢ်ဒိၣ်မးလီၤ.